ဂီၤလၢအဂ့ၤ နံၤလၢအဂ့ၤ လၢအဂ့ၤ ဒီပုၢ်ဝဲၢ်ခဲလၢာ် တနံၤညါန့ၣ် ကပာ်ဖျါသုတၢ်ကစီၣ်အသီတခါ, တၢ်ကစီၣ်ပိာ်ထွဲဘၣ်ဃးလၢမဘသ တကပၤနီၤ, လၢမၤသကိးလၢဒုၣ်ဒါသ့ၣ်တဖၣ် တၢ်ဂ့ၢ်မ့ၢ်နီၤ, တၢ်ကွဲးအီၤလၢပယီၤကျိာ်ဒီး ယကကွဲးကျိာ်ထံက့ၤအီၤလၢကညီကျိာ်န့ၣ်လီၤ. တၢ်ကစီၣ်အခိၣ်တီလၢအကွဲးဝဲဒၣ်န့ၣ်မ့ၢ်ဝဲဒၣ် မဘသ အမျိုးသားရေးအစွန်းရောက် တ့ၢ်လွင်ဒီး လံၤလံၤနၤအံၤကၠီၤခံဂၤ ဘၣ်တၢ်မၤသံအီၤဝံၤအလီၢ်ခံ, ပှၤလၢအဟူးဂဲၤလၢကလုာ်ဒိၣ်စိသနူတဖၣ် ဃ့သကွံၢ်ကညးသုးမီၤစိရိၤလၢ ကဟံးန့ၢ်အဝဲသ့ၣ်အတၢ်ဘံၣ်တၢ်ဘၢအဂီၢ် တနီၤတခီ မ့ၢ်လၢပျံၤတၢ်အဃိလဲၤနုာ်လီၤ အိၣ်ကဒုအသးလၢသုးအကျါန့ၣ်လီၤ. လါမ့ၤ 1 သီ 2023 မဘသ အမျိုးသားရေးအစွန်းရောက် တ့ၢ်လွင်ဒီး လံၤလံၤနၤအံၤကၠီၤ လၢအမၤတၢ်လၢကလုာ်ဒိၣ်စိသနူအဂီၢ် ခံဂၤဘၣ်တၢ်မၤသံအီၤ တဂၤဝံၤတဂၤလၢ အဆၢကတီၢ်ဘူးလိာ်အသးဝံၤအလီၢ်ခံ, ပှၤလၢအဆီၣ်ထွဲသုးမီၤစိရိၤဒီး မၤတၢ်လၢကလုာ်ဒိၣ်စိသနူအဂီၢ်တဖၣ် ပျံၤတၢ်အဃိ ဃ့သကွံၢ်ကညးဝဲဒၣ် သုးမီၤစိရိၤအသုးတဖၣ်လၢ ကဟံးန့ၢ်အဝဲသ့ၣ်တၢ်ဘံၣ်တၢ်ဘၢဒီး တနီၤတခီမ့ၢ်လၢပျံၤတၢ်ဒိၣ်အဃိ လဲၤနုာ်လီၤအိၣ်လၢသုးအကျါအဂ့ၢ် ပသ့ၣ်ညါဘၣ်လၢသုးအဘူးအတံၢ်တဖၣ်အအိၣ်န့ၣ်လီၤ. ဖဲလါမ့ၤ 26 သီအနံၤ မုၢ်ထူၣ် 12 နၣ်ရံၣ် 35 မံးနံးအဆၢကတီၢ် မဘသ ဒီး အမျိုးသားရေးအစွန်းရောက် တ့ၢ်လွင် အဝဲလဲၤအီၣ်မ့ၤကၠီၣ်ဖဲ စွ့ၤသူၣ်ခၣ် လၢဖးထံကျါလၢ အအိၣ်ဖဲဝ့ၢ်တကူၣ်ကီၢ်ခီ ဒၢးကိးဝ့ၢ်သီကီၢ်ဆၣ် ကဝီၤ 48 ဘိၣ်မူဘၣ်ထူကျဲဒီး စ့ယၣ်သ့ဒံးကျဲအနၢၣ်အဆၢကတီၢ် ဘၣ်တၢ်လဲၤခးအီၤဒီးကျိအဃိသံကွံာ်ဝဲဒၣ်န့ၣ်လီၤ. ဝံၤအလီၢ်ခံဖဲလါမ့ၤအသီ 30 ဟါခီ 7 နၣ်ရံၣ်အဆၢကတီၢ် လံၤလံၤနၤအံၤကၠီၤလၢအရ့လိာ်အသးဘူးဘူးတံၢ်တံၢ်ဒီး သုးမီၤစိရိၤအသုးခိၣ်သုးနၢ်ဒီးမၤန့ၢ်တၢ်လၢသုးမီၤစိရိၤအဂီၢ်တဂၤအံၤ ဘၣ်တၢ်လဲၤခးသံအီၤဒီးကျိ, ပှၤခံဂၤအံၤ ဘၣ်တၢ်မၤသံအီၤအဆၢကတီၢ် မ့ၢ်လၢတယံာ်လိာ်အသးကဲဆိးဘၣ်အဃိ ပှၤလၢအမၤတၢ်လၢကလုာ်ဒိၣ်စိသနူတဖၣ် ပျံၤတၢ်ဒိၣ်မးအဂ့ၢ် ပသ့ၣ်ညါဘၣ်အီၤန့ၣ်လီၤ. တၢ်မၤသံ အူတံၢ်လွင်ဒီး ဒီးလံၤလံၤနၤအံၤကၠီၤခံဂၤအံၤ အဘၢၣ်စၢၤ ယံာ်ဝဲ 4 သီန့ၣ်လီၤ. လၢတၢ်န့ၣ်အဃိ ပှၤလၢအကဲမဘသကရၢခိၣ်တဖၣ်အံၤ ပျံၤတၢ်ဖုးတၢ်ဒိၣ်မးန့ၣ်လီၤ. ပှၤသ့ၣ်တဖၣ်အံၤ စိာ်ဃာ်ကျိလၢအစုပူၤဘၣ်ဆၣ် ဖဲလၢအဝဲသ့ၣ်လဲၤတၢ်က့ၤတၢ်ထဲတဂၤအဆၢကတီၢ် ဘၣ်ယိၣ်ဝဲလၢပှၤလၢအဂၤတကပၤ မ့ၢ်ဟဲမၤအဝဲသ့ၣ်လၢဒီကရူၢ်န့ၣ် အဝဲသ့ၣ်ကထံၣ်ဘၣ်တၢ်ကီတၢ်ခဲအဃိ အဝဲသ့ၣ်ဃ့သကွံၢ်ကညးထီၣ်ဝဲသုးမီၤစိရိၤအသုးတဖၣ်လၢ ကဟံးန့ၢ်တၢ်ဘံၣ်တၢ်ဘၢလၢအဝဲသ့ၣ်အဂီၢ်န့ၣ်လီၤ. အဝဲသ့ၣ်အါဒၣ်တၢ်တက့ၢ်န့ၣ် အိၣ်သဒၢအသးဒီးလဲၤအိၣ်ဆူ တၢ်လီၢ်အဂၤတဖၣ် ဒ်သိးပှၤတသ့ၣ်ညါအီၤအဂီၢ်န့ၣ်လီၤ. ဘၣ်ဆၣ်တနီၤန့ၣ် မ့ၢ်လၢအိၣ်ခူသူၣ်ဖဲလဲၣ်ဖဲလဲၣ်ဘၣ်ဆၣ် ပလၢၢ်ဘၣ်ဝဲလၢတၢ်ဘံၣ်တၢ်ဘၢတအိၣ်လၢအဂီၢ်အဃိ လဲၤနုာ်လီၤဝဲလၢသုးအကျါန့ၣ်လီၤ. ပှၤလၢအမၤတၢ်လၢသုးမီၤစိရိၤဒီး ကလုာ်ဒိၣ်စိသနူတဖၣ်အံၤ ခဲအံၤပျံၤတၢ်ဖုးတၢ်ဒိၣ်မးလီၤအဂ့ၢ် မဘသ ဒီး အမျိုးသားအစွန်းရောက် အဘူးအတံၢ်တဖၣ်စံးဝဲဒၣ်န့ၣ်လီၤ. ဆၢကတီၢ်ခဲအံၤ လၢတၢ်မၤကၣ်က့ၤတၢ်လၢတ့ၢ်လွင်ဒီး လံၤလံၤနၤအံၤကၠီၤခံဂၤ လၢအဘၣ်တၢ်မၤသံအီၤအဂီၢ် ပှၤလၢအဆီၣ်ထွဲသုးမီၤစိရိၤတဖၣ် ရၤလီၤဝဲဒၣ်တၢ်ကစီၣ်တဖၣ်လၢအဝဲသ့ၣ်အ Telegram တဖၣ်ဒီးစံးဝဲဒၣ်လၢ ကမၤကၣ်က့ၤဝဲ NLA အဟံၣ်ဖိဃီဖိတဖၣ် NUG အဟံၣ်ဖိဃီဖိတဖၣ်ဒီး ပှၤမၤတၢ်ပၢၢ်ဆၢဖိ အမံၤဟူသၣ်ဖျါတဖၣ် အဟံၣ်ဖိဃီဖိအဘူးအတံၢ်တဖၣ်အဂ့ၢ် အဝဲသ့ၣ်ရၤလီၤဝဲတၢ်ကစီၣ်န့ၣ်လီၤ. ပှၤလၢအဆီၣ်ထွဲဒီးမၤတၢ်လၢသုးမီၤစိရိၤအဂီၢ်တဖၣ် အသးသမူတၢ်ဘံၣ်တၢ်ဘၢအဂီၢ် နစက မၤစၢၤတန့ၢ်လၢၤဘၣ်. ခဲအံၤပှၤလၢအဆီၣ်ထွဲမၤစၢၤသုးမီၤစိရိၤတဖၣ် ဘၣ်သံကွံာ်အနီၣ်ဂံၢ်ဒီး အနီၣ်ဂံၢ်နီၣ်ဒွးန့ၣ် နဂံၢ်တဘၣ်လၢၤဘၣ်အဂ့ၢ် ပိာ်မုၣ်လၢအမၤတၢ်လၢ အမျိုးသားရေးအစွန်းရောက် အဂီၢ်တဂၤ လီၤဝဲဒၣ် live လၢ Facebook အဖီခိၣ် ဒီးတဲဝဲဒၣ်န့ၣ်လီၤ. လၢသုးမီၤစိရိၤတကပၤတခီတဲဝဲဒၣ်လၢပှၤလၢအမၤတၢ်လၢ မဘသ ဒီး အမျိုးသားရေးအစွန်းရောက် တဖၣ်အံၤ မ့ၢ်အဲၣ်ဒိးပှ့ၤကျိန့ၣ် ကပာ်လီၤန့ၢ်ဝဲ license သနာ်က့ ပှၤအါဒၣ်တၢ်တက့ၢ်န့ၣ် ကပှ့ၤဝဲဖီၣ်ဝဲဒၣ်ကျိအဂီၢ် ပှ့ၤဝဲတန့ၢ်ဘၣ်ဒီး လၢသုးမီၤစိရိၤတကပၤစ့ၢ်ကီး ကဟ့ၣ်အဝဲသ့ၣ်ကျိလၢအဝဲသ့ၣ်ကစူးကါဝဲအဂီၢ် တအိၣ်ဘၣ်အဂ့ၢ် ပသ့ၣ်ညါဘၣ်အီၤန့ၣ်လီၤ. တၢ်ကစီၣ်ဒုးတနံၤညါဒုးကမ့ၢ်ဒၣ်ပှဲၤအံၤလီၤ.